စံးဘျုးကစၢ်ယွၤဒိၣ်မးလီၤ. ပထံၣ်လိာ်ဘၣ်ကဒီးပသးပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကစၢ်ယွၤအသးတတုၤလၢပကတုၤဆူတၢ်ဟးဂူာ်ဟးဂီၤဒံးဘၣ်, ဒီးတနံၤညါအံၤ ပအိၣ်သကိးဘၣ်လၢကစၢ်အဂီၤထံးမဲာ်ညါလၢဆၢကတီၢ်ဒ်သိးအံၤအဃိဒီး, ပဟ့ၣ်တၢ်လၤကပီၤဆူပကစၢ်အအိၣ်လၢအဆိကတၢၢ်န့ၣ်လီၤ. ကစၢ်ယွၤအကလုၢ်ကထါ လၢမုၢ်တဂီၤအံၤဒုးသ့ၣ်နီၣ်ထီၣ်က့ၤပှၤန့ၣ်, လၢလံာ်ဧ့ၤဘြံၤ အဆၢဒိၣ် 3 အဆၢဖိ 4 န့ၣ်လီၤ. ကယဲၢ်ဟံၣ်ခဲလၢာ်န့ၣ် ပှၤဒုးကဲထီၣ်ဝဲတဂၤဂၤလီၤ. မ့မ့ၢ်ပှၤလၢအဒုးကဲထီၣ်တၢ်ခဲလၢာ်တဂၤန့ၣ် မ့ၢ်ယွၤလီၤ. တနံၤညါအံၤ တၢ်ဂ့ၢ်အခိၣ်တီလၢပကမၤလိသကိးန့ၣ် ဟံၣ်လၢအသူၣ်လီၤအသးလၢကစၢ်ယွၤအပူၤ, ဟံၣ်လၢအသူၣ်လီၤအသးလၢကစၢ်ယွၤအပူၤ. ပမ့ၢ်က့ၤကွၢ်က့ၤ တၢ်လၢဟံၣ်ဃီစံးတၢ်န့ၣ် မ့ၢ်တၢ်မနုၤလဲၣ်. တၢ်လၢဟံၣ်ဃီ, ဟံၣ်ဖိဃီဖိဒူၣ်ဖိထၢဖိ စံးတၢ်န့ၣ် တဲဝဲဒၣ် တၢ်လၢတၢ်အိၣ်မူစးထီၣ်ကဲထီၣ်အသးအလီၢ်, ဒီးတၢ်အဲၣ်လၢအကတၢၢ်တအိၣ်ဘၣ်အလီၢ်န့ၣ်လီၤ. တၢ်လၢဟံၣ် မ့ၢ်ဝဲဒၣ်တၢ်အိၣ်မူစးထီၣ်အသးအလီၢ်, ဒီးတၢ်အဲၣ်လၢအကတၢၢ်တအိၣ်ဘၣ်အလီၢ်န့ၣ်လီၤ. လၢဟံၣ်ဃီအပူၤန့ၣ် တၢ်အိၣ်မူစးထီၣ်အသး, မိၢ်ပၢ်, မိၢ်ပၢ်ဝံၤဒီးဖိ, ဖိဝံၤဒီးလံၤ, လံၤဝံၤဒီးလိၤလါသ့ၣ်တဖၣ် စးထီၣ်အသးတဆီဘၣ်တဆီ, ပိာ်ထွဲထီၣ်အခံတဆီဘၣ်တဆီ, ဒီးဒ်န့ၣ်အသိး ပမ့ၢ်က့ၤကွၢ်က့ၤတၢ်အဲၣ်, ဟံၣ်ဖိဃီဖိအိၣ်ဒီးတၢ်အဲၣ်တၢ်ကွံသ့ၣ်တဖၣ်လီၤ. ပယီၤအတၢ်ကတိၤတဲဝဲဒၣ် အရေးကြီးရင် သွေးနီတယ်နော်. တၢ်လၢဟံၣ်ဃီန့ၣ် နမ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး မ့ၢ်ဒၣ်နဟံၣ်ဖိဃီဖိဒူၣ်ဖိထၢဖိန့ၣ်လီၤ. လၢနမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအဆၢကတီၢ်အခါန့ၣ် မ့ၢ်ဒၣ်နဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်န့ၣ်လီၤ. အဃိဒီး တနံၤညါအံၤ တၢ်လီၢ်လၢအမ့ၢ်ဝဲဒၣ် တၢ်အိၣ်မူစးထီၣ်အသး ဒီးတၢ်အဲၣ်လၢအကတၢၢ်ကတၢၢ်တသ့ဘၣ်အလီၢ်အံၤန့ၣ် တနံၤညါအံၤ တၢ်ဂ့ၢ်အခိၣ်တီစံးဘၣ်ပှၤအသိး ဟံၣ်လၢအသူၣ်လီၤအသးလၢကစၢ်ယွၤအပူၤ, အအံၤ လီၤဆီဒၣ်တၢ်ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပကဘၣ်ပာ်သူၣ်ပာ်သးက့ၤ လၢပတၢ်အိၣ်မူလၢတနံၤဘၣ်တနံၤအပူၤစ့ၢ်ကီးန့ၣ်လီၤ. အဃိဒီးတနံၤညါအံၤ တၢ်ဂ့ၢ်အဆိကတၢၢ်တဘီ လၢပကဒုးသ့ၣ်နီၣ်ထီၣ်က့ၤလိာ်သကိးပသး ဒီးပကက့ၤဆိကမိၣ်ထီၣ်က့ၤ တၢ်ဂ့ၢ်တၢတဘီန့ၣ် မ့ၢ်တၢ်မနုၤလဲၣ်. တၢ်ဂ့ၢ်တၢတဘီန့ၣ် သ့ၣ်နီၣ်ထီၣ်က့ၤ ပှၤလၢအသူၣ်ထီၣ်န့ၢ်နၤ နဟံၣ်န့ၣ်တက့ၢ်. Remember the builder. သ့ၣ်နီၣ်ထီၣ်က့ၤ ပှၤလၢအသူၣ်ထီၣ်န့ၢ်နၤ နဟံၣ်န့ၣ်တက့ၢ်. ဒ်လံာ်ဧ့ၤဘြံၤအဆၢဒိၣ် 3 အဆၢဖိ 4 မ့ၢ်ကပဖးဖျါထီၣ်တ့ၢ်လံအသိးလီၤ. မ့မ့ၢ်ပှၤလၢအဒုးကဲထီၣ်တၢ်ခဲလၢာ်တဂၤန့ၣ် မ့ၢ်ယွၤလီၤ. ကစၢ်ယွၤလၢပနာ်အီၤတဂၤအံၤန့ၣ် မ့ၢ်ကစၢ်လၢအဒုးကဲထီၣ်တၢ်ခဲလၢာ်ခဲဆ့တဂၤန့ၣ်လီၤ. အဃိဒီးတနံၤညါအံၤ တၢ်ဂ့ၢ်အိၣ်ထီၣ်ဝဲဒၣ်လၢ ပကဘၣ်သ့ၣ်နီၣ်ထီၣ်က့ၤ ကစၢ်ယွၤလၢအတ့လီၤန့ၢ်ပှၤ, ကစၢ်ယွၤလၢအသူၣ်ထီၣ်န့ၢ်ဟံၣ်လၢပအိၣ်ဘၣ် လၢမုၢ်မဆါတနံၤညါအံၤ, တမ့ၢ်လၢပအိၣ်လၢတၢ်သူၣ်ထီၣ်လၢအမ့ၢ်ဝဲဒၣ် house လၢဘၣ်တၢ်မၤအီၤလၢစု လၢပှၤကညီအနီၢ်ကစၢ်ဒၣ်ဝဲအပူၤဘၣ်. မ့မ့ၢ်တခီတနံၤညါအံၤ ပကဘၣ်စံးဘျုးကစၢ်ယွၤ ဒီးပကသ့ၣ်နီၣ်ထီၣ်က့ၤ ဟံၣ်လၢကစၢ်ယွၤဒုးအိၣ်ပဝဲဒၣ်သ့ၣ်တဖၣ် ဒ်အမ့ၢ်ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အသိးန့ၣ်တက့ၢ်. ပကကွၢ် ဟံၣ်ဖိဃီဖိဒူၣ်ဖိထၢဖိတဒူၣ်လၢ ကစၢ်ယွၤအကလုၢ်ကထါ လံာ်စီဆှံအပူၤ, ဒ်အမ့ၢ်ပှၤသ့ၣ်တဖၣ်လၢ အသ့ၣ်နီၣ်ဝဲဒၣ်ကစၢ်ယွၤ, ဒီးပှၤလၢအလဲၤတၢ်ဒီးကစၢ်ယွၤ, ပှၤလၢအတီဝဲလိၤဝဲ လၢကစၢ်ယွၤအပူၤန့ၣ် အဝဲမ့ၢ်ဝဲဒၣ် လၢလံာ်လူၤကၣ် အဆၢဒိၣ် 1, လၢပမ့ၢ်ကွၢ်လၢလံာ်လူၤကၣ်အဆၢဒိၣ် 1 အဆၢဖိ 6 ဖဲန့ၣ်န့ၣ် အဝဲသ့ၣ်အတၢ်မ့ၢ်တၢ်ဘၣ်တၢ်ပာ်ဖျါဝဲဒၣ်လီၤတံၢ်လီၤဆဲးန့ၣ်လီၤ. တဲဝဲဒၣ်, ဒီးတီဝဲလိၤဝဲလၢယွၤအမဲာ်ညါခံဂၤလၢာ်, ဒီးလဲၤဝဲလၢယွၤအတၢ်မၤလိာ်, ဒီးအတၢ်တီတၢ်လိၤခဲလၢာ်အပူၤ, ဒီးပာ်တၢ်ကမၣ်လၢအလိၤအလီၢ်တအိၣ်ဘၣ်လီၤ. အအံၤမ့ၢ်ဝဲဒၣ် ပ စီၤယိၤဟၣ် အမိၢ်ဒီးအပၢ်ခံဂၤလၢအမံၤမ့ၢ်ဝဲဒၣ် စီၤစဃၤရံ ဒီးအမိၢ်အမံၤန့ၣ် နီၢ်အ့လံၤစါဘ့း, ပှၤ ပှၤခံဂၤအံၤန့ၣ်မ့ၢ်ပှၤသ့ၣ်တဖၣ်လၢတီဝဲလိၤဝဲလၢယွၤအမဲာ်ညါ လဲၤတၢ်လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီအတၢ်ဆှၢအပူၤ, ဒီးပကထံၣ်ဘၣ်လၢမ့ၢ်ပှၤသ့ၣ်တဖၣ်လၢသးပှၢ်သဃဲးတ့ၢ်ဝဲ, ဒီးအမါန့ၣ်မ့ၢ်ဝဲဒၣ်ပှၤတူၢ်ဖိန့ၣ်လီၤ. ဘၣ်ဆၣ် တနံၤညါအံၤ သ့ၣ်နီၣ်ထီၣ်က့ၤ ပှၤလၢအတ့လီၤန့ၢ်နၤ, ဒီးပှၤလၢအသူၣ်ထီၣ်န့ၢ်နၤနဟံၣ်နဃီ, အိၣ်မူဒီးလဲၤတၢ်ဒ်အဝဲဒၣ်မၤလိာ်နၤအသိးန့ၣ်တက့ၢ်. တနံၤညါအံၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤသ့ၣ်တဖၣ် ကလူၤပိာ်ထွဲနခံတစိၤဒၣ်နၤန့ၣ်လီၤ. ပမ့ၢ်ကွၢ်က့ၤ စီၤယိၤဟၣ် အမိၢ်ဒီးအပၢ်ခံဂၤအံၤ မ့မ့ၢ်ဒၣ်ကယဲၢ်ပှၤတဂၤလၢ ပှၤသ့ၣ်တဖၣ်လၢအတူၢ်ဖိဘၣ်ဆၣ်သနာ်က့ဒီး အဝဲသ့ၣ်အဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်န့ၣ် လဲၤတၢ်လၢတၢ်တီတၢ်လိၤအပူၤ, သ့ၣ်နီၣ်ဝဲဒၣ်ကစၢ်ယွၤ ထီဘိတဘိယူၢ်ဃီလၢလၢတၢ်အိၣ်မူပူၤလီၤ. အဃိသတးန့ၣ်ဒီး မုၢ်တနံၤဖဲလၢ စီၤယိၤဟၣ်အပၢ် စီၤစဃၤရံ အဝဲဒၣ်အနီၢ်ကစၢ်ဒၣ်ဝဲ ဖဲလၢလုၢ်ထီၣ်တၢ်အဆၢကတီၢ်န့ၣ်ဒီး ထံၣ်ဝဲဒၣ်ကလုာ်လၢအစံးဘၣ်အီၤ, တဲဒၣ် တဲဝဲဒၣ် စီၤစဃၤရံဧၢ, ပျံၤတၢ်တဂ့ၤ, အဂ့ၢ်ဒ်အံၤ, တၢ်နၢ်ဟူတ့ၢ်လံနတၢ်ထုကဖၣ်, ဒီးနမါနီၢ်အ့လံၤၡဘ့း ကဆံးစၢ်န့ၢ်အဖိခွါ, ဒီးနဘၣ်ယုၢ်အမံၤလၢစီၤယိၤဟၣ်လီၤ. ဒီးကမ့ၢ်တၢ်သူၣ်ခုသးခု သူၣ်ဖှံသးညီလၢနဂီၢ်, ဒီးပှၤကသူၣ်ခုသးခုလၢအအိၣ်ဖျဲၣ်အဂ့ၢ်န့ၣ်အါဂၤလီၤ. တနံၤညါအံၤ ကစၢ်ယွၤအကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ် အၢၣ်လီၤတၢ်လၢလၢပှဲၤပှဲၤ လၢပကသ့ၣ်နီၣ်ထီၣ်က့ၤ ယွၤလၢပဘါအီၤတဂၤအံၤ ပကအိၣ်မူလဲၤတၢ်ဒ်အဝဲဒၣ်အတၢ်သိၣ်လိပှၤဒီးနဲၣ်ပှၤအသိး, ဒီးတကးဒံးဘၣ် တနံၤညါအံၤ ဟံၣ်ဃီလၢပသူၣ်ထီၣ်အီၤသ့ၣ်တဖၣ်အံၤန့ၣ်ဒီး မ်ကမ့ၢ်ဒၣ်ဝဲလၢကစၢ်ယွၤအပူၤ ခီဖျိလၢမၤသကိးမူသကိး ဒီးလဲၤသကိးဒ်ကစၢ်ယွၤအကလုၢ်ကထါဆှၢပှၤအဃိဒီး တနံၤညါအံၤ မ်ပကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤဒ် စီၤယိၤဟၣ် မိၢ်အပၢ် ဒီးအဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် ဘၣ်ဆိၣ်ဂ့ၤဆိၣ်ဝါအသိးဒီး တၢ်ဆိၣ်ဂ့ၤတမံၤဃီဒ်သိးဒီး ဟံၣ်ဖိဃီဖိဒူၣ်ဖိထၢဖိတဒူၣ်အံၤန့ၣ် ခီဖျိလၢပအိၣ်သကိးလၢကစၢ်ယွၤအပူၤ, ခီဖျိလၢပသူၣ်ထီၣ်ပဟံၣ်လၢကစၢ်ယွၤအပူၤ, ဒီးခီဖျိလၢပသ့ၣ်နီၣ်ထီၣ်က့ၤ ပှၤလၢအသူၣ်ထီၣ်န့ၢ်ပှၤပဟံၣ်လၢပတၢ်အိၣ်မူပူၤအဃိန့ၣ်, မ်ပကမ့ၢ်ပှၤသ့ၣ်တဖၣ်လၢ ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤကိးဂၤဒဲးန့ၣ်တက့ၢ်. တၢ်ခံဘီတဘီတၢ်လၢပကဘၣ်သ့ၣ်နီၣ်ထီၣ်က့ၤန့ၣ် မ့ၢ်ဒၣ် တၢ်အခီၣ်ထံးလၢအမ့ၢ်ဝဲဒၣ် foundation န့ၣ်လီၤ. တၢ်အခီၣ်ထံးလၢအမ့ၢ်ဝဲဒၣ် foundation န့ၣ်လီၤ. တၢတဘီလၢမ့ၢ်ကပတဲလၢ ပကသ့ၣ်နီၣ်ထီၣ်က့ၤပှၤလၢအသူၣ်ထီၣ်န့ၢ်ပှၤဟံၣ်, ဒီးခံဘီတဘီပိာ်ထွဲထီၣ်အခံလၢအမ့ၢ်ဝဲဒၣ် foundation န့ၣ်လီၤ. တနံၤညါအံၤ foundation လၢပကပာ်လီၤအီၤ ဒီးပကသူၣ်ထီၣ်တၢ်န့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. Foundation တၢ်အခီၣ်ထံး မ့ၢ်တကျၢၤဒီး မ့ၢ်တယီၢ်ဘၣ်န့ၣ် တနံၤညါအံၤဟံၣ်တဖျၢၣ်န့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘီ, ဟံၣ်တဖျၢၣ်န့ၣ် အိၣ်ဒီးတၢ်လီၤပျံၤလီၤဖုးန့ၣ်လီၤ. ပှၤလၢအအိၣ်လၢဟံၣ်တဖျၢၣ်န့ၣ်အဖီခိၣ်စ့ၢ်ကီးန့ၣ် တမ့ၢ်တၢ်လၢအဂ့ၤလၢအဝဲဒၣ်သ့ၣ်တဖၣ်အဂီၢ်ဘၣ်. အဃိဒီး ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် မ့မ့ၢ်လၢကစၢ်ယွၤအကလုၢ်ကထါ ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ် လၢလံာ်တၢကရံၣ်သူး အဆၢဒိၣ် 3 အဆၢဖိ 11, လံာ်တၢကရံၣ်သူး အဆၢဒိၣ် 3 အဆၢဖိ 11 န့ၣ် တဲဝဲဒၣ် အဂ့ၢ်ဒ်အံၤ, လၢတၢ်အခီၣ်ထံး လၢအပာ်လီၤအသးဝံၤလံ, လၢအမ့ၢ်ယ့ၣ်ၡူးခရံာ်န့ၣ်အမဲာ်ညါ, ပှၤပာ်အခီၣ်ထံးလၢအဂုၤအဂၤတသ့ဘၣ်နီတဂၤဘၣ်. တၢ်အခီၣ်ထံးန့ၣ်မ့ၢ်ဒၣ်ခရံာ်လီၤ. ခရံာ်အမဲာ်ညါန့ၣ် တၢ်အခီၣ်ထံးမနုၤမးတအိၣ်ဘၣ်, မတၤမးပာ်လီၤတၢ်တသ့ဘၣ်န့ၣ်လီၤ. အဲၣ်ဒိးတဲဝဲဒၣ်လၢတၢ်ခဲလၢာ်န့ၣ် ပကဘၣ်သူၣ်လီၤအီၤ, ဒီးပကဘၣ်စးထီၣ်အီၤဒီးခရံာ်န့ၣ်လီၤ. ခရံာ်အမဲာ်ညါန့ၣ် တၢ်မနုၤမး ပှၤပာ်အခီၣ်ထံးတၢ်အဂုၤအဂၤတသ့နီတဂၤဘၣ်. အဃိဒီး ပဝဲဟံၣ်ဖိဃီဖိဒူၣ်ဖိထၢဖိကိးဒူၣ်ဒဲး တနံၤညါအံၤ တၢ်အခီၣ်ထံးလၢပကဘၣ်ပာ်သူၣ်ပာ်သး ဒီးပကဘၣ်သူၣ်လီၤဒီးမၤဂ့ၤထီၣ်က့ၤအီၤန့ၣ် မ့ၢ်ဒၣ် foundation လၢအမ့ၢ်ဝဲဒၣ် တၢ်အိၣ်မူလၢအသူၣ်လီၤအသးလၢခရံာ်အပူၤန့ၣ်လီၤ. တၢ်အိၣ်မူလၢအသူၣ်လီၤအသးလၢခရံာ်အပူၤန့ၣ်လီၤ. ပမ့ၢ်ကွၢ်လၢကစၢ်ယွၤအကလုၢ်ကထါအပူၤ လံာ်မးသဲအဆၢဒိၣ် 7:24 တုၤလၢ 27 စ့ၢ်ကီး ပကထံၣ်ဘၣ် ကစၢ်ခရံာ်အနီၢ်ကစၢ်ဒၣ်ဝဲ ဒိလီၤဝဲဒၣ် ပှၤလၢအသူၣ်ဟံၣ်ခံဂၤ, ပှၤတဂၤလၢအသူၣ်လီၤအသူၣ်ဟံၣ်လၢ မဲးခိၣ်, ဒီးပှၤတဂၤလၢအသူၣ်ဟံၣ်လၢလၢၢ်ခိၣ်န့ၣ်လီၤ. တၢ်ဆၢကတီၢ် ဒီးတၢ်အိၣ်သးသ့ၣ်တဖၣ်န့ၣ်မ့ၢ်ဒၣ်ဒ်သိးသိးလီၤ. တၢ်ဖိတၢ်လံၤဒ်သိးသိးလီၤ. တၢ်ကူၣ်ဘၣ်ကူၣ်သ့စ့ၢ်ကီး ဘၣ်သ့ၣ်သ့ၣ်ကမ့ၢ်ဒ်သိးသိးလီၤ. Design ဘၣ်သ့ၣ်သ့ၣ်ကမ့ၢ်ဒ်သိးသိးလီၤ. ဘၣ်ဆၣ်သနာ်က့ဒီး လဲၤလီၤဆီလိာ်အသးဖဲလဲၣ်န့ၣ် လဲၤလီၤဆီလိာ်အသးလၢတၢ်အခီၣ်ထံးလၢသူၣ်လီၤဝဲဒၣ်န့ၣ်လီၤ. ပှၤလၢအသူၣ်လီၤလၢမဲးခိၣ်န့ၣ်ဒီး တၢ်ဆၢကတီၢ်ဘၣ်လၢတၢ်ဟဲစု ဒီးထံလုၢ်ဘၢတၢ်န့ၣ်ဒီး ဟးဂီၤကွံာ်ဝဲဒၣ် ဒီးလီၤပှီၢ်ဝဲဒၣ်န့ၣ်လီၤ. မ့မ့ၢ်ပှၤလၢအသူၣ်ဝဲဒၣ်အဟံၣ် အခီၣ်ထံးလၢလၢၢ်ခိၣ်န့ၣ် ကစၢ်ခရံာ်ဒိလီၤအီၤလၢ မ့ၢ်ပှၤသ့ၣ်တဖၣ်လၢ ကူၣ်ဘၣ်ကူၣ်သ့, ကူၣ်ဘၣ်ကူၣ်သ့, တၢ်ဟဲစု ထံလုၢ်ဘၢ ကလံၤအူ တၢ်ခဲလၢာ်ခဲဆ့သ့ၣ်တဖၣ်ဟဲဘၣ်အီၤဘၣ်ဆၣ်သနာ်က့ဒီး အခီၣ်ထံးသူၣ်လီၤအသးဂၢၢ်ကျၢၤ ဒီးတဟးဂီၤဝဲဒၣ်ဘၣ်န့ၣ်လီၤ. အဃိဒီးတနံၤညါအံၤ ပတမ့ၢ်ပှၤဟးဂီၤဖိသ့ၣ်တဖၣ် လၢကစၢ်ခရံာ်ဒိလီၤပဝဲဒၣ်သ့ၣ်တဖၣ် ဒ်ပှၤသူၣ်လီၤ ပှၤသူၣ်ဟံၣ်လၢမဲးခိၣ်ဘၣ်. မ့မ့ၢ်တခီ ပမ့ၢ်ပှၤကူၣ်ဘၣ်ကူၣ်သ့သ့ၣ်တဖၣ် လၢတနံၤညါအံၤ ပသူၣ်လီၤပဟံၣ်လၢလၢၢ်အခိၣ်န့ၣ်လီၤ. အဃိဒီး တနံၤညါအံၤ ပကသ့ၣ်နီၣ်ထီၣ်က့ၤ foundation လၢပဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်ပသူၣ်, မ်ပကသ့ၣ်နီၣ်ထီၣ်က့ၤအီၤ, ဒီးပမ့ၢ်တသူၣ်, ပမ့ၢ်တမၤဂ့ၤထီၣ်ဘၣ်က့ၤအီၤဒ်န့ၣ်, တနံၤညါအံၤ ပကမၤလီၤတံၢ်က့ၤအီၤ, ဒီးပကသူၣ်ထီၣ်အီၤလၢလၢၢ်ခိၣ်, ဒ်အမ့ၢ်ပှၤကူၣ်ဘၣ်ကူၣ်သ့, ဒီးတၢ်ဂၢၢ်တၢ်ကျၢၤန့ၣ်တက့ၢ်. ဒီးတၢ်ဂ့ၢ်သၢဘီတဘီဒီးအကတၢၢ်တဘီလီၤ. တနံၤညါအံၤ တၢ်ဂ့ၢ်သၢဘီတဘီဒီးအကတၢၢ်တဘီ, ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် ဘၣ်သ့ၣ်နီၣ်ထီၣ်က့ၤ, ကဘၣ်သ့ၣ်နီၣ်ထီၣ်က့ၤ တၢ်အရ့ဒိၣ်ကတၢၢ်တခါလၢအမ့ၢ်ဝဲဒၣ် လဲၤဒ်ကစၢ်ယွၤမၤလိာ်နၤအသိးန့ၣ်တက့ၢ်. လဲၤဒ်ကစၢ်ယွၤမၤလိာ်နၤအသိးန့ၣ်တက့ၢ်. ပသူၣ်ထီၣ်ပဟံၣ်ဝံၤလံ, ဒီးတၢ်ပိာ်ထွဲထီၣ်အခံန့ၣ်မ့ၢ်ဒၣ် ပကဘၣ်လဲၤဒ်ကစၢ်ယွၤမၢပဝဲဒၣ်သ့ၣ်တဖၣ်န့ၣ်လီၤ. မ့ၢ်အဂ့ၢ်ဒ်လဲၣ် ကစၢ်အကလုၢ်ကထါ လၢလံာ်ထါစံးထီၣ်ပတြၢၤ 119 အဆၢဖိ 105 န့ၣ်တဲဝဲဒၣ်, နကလုၢ်ကထါန့ၣ် မ့ၢ်မ့ၣ်အူဒၢတဖျၢၣ်လၢယခီၣ်အဂီၢ်, ဒီးတၢ်ကပီၤတဖျၢၣ်လၢယကျဲအဂီၢ်လီၤ. ကစၢ်ယွၤအကလုၢ်ကထါတအိၣ်န့ၣ်တသ့ဘၣ်. ကစၢ်ယွၤအကလုၢ်ကထါမ့ၢ်တနဲၣ်ပှၤအဃိန့ၣ် ပလဲၤတၢ်တသ့ဘၣ်. ကစၢ်ယွၤအကလုၢ်ကထါမ့ၢ်တဆှၢပဝဲဒၣ်သ့ၣ်တဖၣ်အဃိန့ၣ် ပကျဲလၢပလဲၤသ့ၣ်တဖၣ်န့ၣ် ကမ့ၢ်ကျဲလၢအခံးသူခံးလါ, ဒီးကအိၣ်ပှဲၤဒီးတၢ်ကိၢ်တၢ်ဂီၤတၢ်ကီတၢ်ခဲသ့ၣ်တဖၣ်န့ၣ်လီၤ. တနံၤညါအံၤ တၢ်အရ့ဒိၣ်လၢပကဘၣ်အိၣ်မူလဲၤဒ်ကစၢ်ယွၤအကလုၢ်ကထါ, ဒီးကစၢ်ယွၤမၤလိာ်ပဝဲဒၣ်သ့ၣ်တဖၣ်န့ၣ်လီၤ. တုၤမ့ၢ်နလဲၤတၢ်, တုၤမ့ၢ်နဟံၣ်ဖိဃီဖိလဲၤတၢ်, ဒီးတုၤနနီၢ်ကစၢ်ဒၣ်ဝဲနလဲၤတၢ် လၢကစၢ်ယွၤအကလုၢ်ကထါအပူၤန့ၣ်, တၢတဘီန့ၣ် တၢ်လၢတၢ်ပှဲၤကအိၣ်ဒီးနၤ, ဒီးတၢ်လၢတၢ်ပှဲၤကအိၣ်ဒီးနဟံၣ်ဖိဃီဖိဒူၣ်ဖိထၢဖိန့ၣ်လီၤ. လံာ်ယဲၢ်မိၤၡ့အဆၢဒိၣ် 5 အဆၢဖိ 33 န့ၣ်တဲဝဲဒၣ်, လံာ်ယဲၢ်မိၤၡ့ 5 အဆၢဖိ 33 န့ၣ်တဲဝဲဒၣ်, သုဘၣ်လဲၤပိာ်ကယဲၢ်အကျဲလၢယွၤသုကစၢ်မၤလိာ်သုခဲလၢာ်, ဒ်သိးသုကမူ, ဒီးတၢ်ကဂ့ၤထီၣ်လၢသုဂီၢ်, ဒီးသုကထုးထီထီၣ်သုမုၢ်နံၤတဖၣ်လၢကီၢ်ပူၤလၢသုကမၤန့ၢ်အီၤလီၤ. နလဲၤနပိာ်ကစၢ်ယွၤအကျဲန့ၣ်ဂ့ၤ, ဒီးတကးဒံးဘၣ် နမုၢ်နံၤမုၢ်သီစ့ၢ်ကီးကထီထီၣ်, ဒီးတၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ် မ့ၢ်ဟဲဘၣ်နၤသနာ်က့ဒီးနကမၤနၢၤအီၤ, ဒီးတကးဒံးဘၣ် တၢ်ကဂ့ၤထီၣ်လၢနတၢ်အိၣ်မူအပူၤန့ၣ်လီၤ. ဒီးတၢ်ခံဘီတဘီန့ၣ် မ့ၢ်ဝဲဒၣ်တၢ်စိကမီၤအိၣ်လၢအပူၤန့ၣ်လီၤ. ဟံၣ်ဖိဃီဖိဒူၣ်ဖိထၢဖိလၢအလဲၤတၢ် ဒ်ကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် တၢ်စိကမီၤအိၣ်ဒီးအဝဲသ့ၣ်န့ၣ်လီၤ. ပမ့ၢ်ကွၢ် ယွၤအခ့အပှၤလိၤသ့ၣ်တဖၣ်အိၣ်အါမး လၢဒိးန့ၢ်ဘၣ်တၢ်စိတၢ်ကမီၤလၢဟဲခီဖျိလၢကစၢ်ယွၤ လၢတၢ်ကီတၢ်ခဲတၢ်ကွၢ်ဆၢၣ်မဲာ် လၢဘၣ်လဲၤခီဖျိဝဲဒၣ်အဆၢကတီၢ်အခါန့ၣ်လီၤ. ပှၤလၢဘၣ်လဲၤခီဖျိတၢ်ဒိၣ်ဒိၣ်မုၢ်မုၢ်အကျါတဂၤလၢအမ့ၢ်ဝဲဒၣ် စီၤဒၤဝံး, အဝဲဒၣ်ဘၣ်လဲၤခီဖျိဝဲဒၣ်တၢ်ကွၢ်ဆၢၣ်မဲာ်တၢ်ကီတၢ်ခဲအကလုာ်ကလုာ်မျိုးမျိုးလီၤ. ဒိၣ်ကတၢၢ် စီၤပၤ စီၤစီလူးအနီၢ်ကစၢ်ဒၣ်ဝဲလုၢ်ဃူမၤသံအီၤ, လၢတၢ်သ့ၣ်တဖၣ်အံၤခဲလၢာ်ခဲဆ့အဖီခိၣ် အဝဲဒၣ်ဒိးန့ၢ်ဘၣ်ဝဲဒၣ်တၢ်စိကမီၤ, ဒီးထူၣ်ဖျဲးထီၣ်ကွံာ်ဝဲဒၣ်လၢကယဲၢ်မ့ၢ်တၢ်အၢတၢ်သီအစိကမီၤ ခီဖျိလၢ လဲၤတၢ်လၢကစၢ်ယွၤအကလုၢ်ကထါတၢ်သိၣ်တၢ်သီသ့ၣ်တဖၣ်အပူၤအဃိန့ၣ်လီၤ. အဃိဒီးပကထံၣ်ဘၣ်လၢ လံာ်ခံၡမူၤအ့လး 22 ဒီတဆၢညါန့ၣ် စီၤဒၤဝံးအဝဲဒၣ်စံးထီၣ်ပတြၢၤကစၢ်ယွၤ, စံးဘျုးစံးဖှိၣ်ကစၢ်ယွၤလၢ က ကစၢ်ယွၤမ့ၢ်ကစၢ်လၢဆှၢပူၤဆှၢဖျဲးအီၤလၢတၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ်အဃိန့ၣ်လီၤ. ပဝဲနၤယၤသ့ၣ်တဖၣ်စ့ၢ်ကီး တနံၤညါအံၤ လၢတၢ်ဒိးန့ၢ်တၢ်စိကမီၤလၢကစၢ်ယွၤအအိၣ်န့ၣ်ဒီး မ့ၢ်ပအိၣ်မူလဲၤတၢ်လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီ ဆှၢဒီးနဲၣ်ပဝဲဒၣ်သ့ၣ်တဖၣ်အသိးန့ၣ်ဧါန့ၣ် ပဘၣ်ဆိကမိၣ်ထီၣ်က့ၤန့ၣ်လီၤ. သၢဘီတဘီဒီးအကတၢၢ်တဘီလီၤ. တၢ်ဆိၣ်ဂ့ၤအိၣ်လၢအပူၤန့ၣ်လီၤ. တၢ်ဆိၣ်ဂ့ၤအိၣ်ဝဲဒၣ်လၢအပူၤန့ၣ်လီၤ. လံာ်ထါစံးထီၣ် လံာ် 1 မိၤၡ့ အဆၢဒိၣ် 17 အဆၢဖိ 1 န့ၣ် တဲဝဲဒၣ်, လံာ် 1 မိၤၡ့ အဆၢဒိၣ် 17 အဆၢဖိ 1 န့ၣ် တဲဝဲဒၣ်, ဒီးလၢစီၤအၤဘြၤဟၣ်အသးပှၢ် 99 နံၣ်န့ၣ် ယွၤလီၣ်ဖျါထီၣ်အသးလၢစီၤအၤဘြၤဟၣ်အမဲာ်ညါဒီးစံးဘၣ်အီၤ, တၢ်လၢယၤအံၤ ယမ့ၢ်ကစၢ်သ့တၢ်လၢာ်လီၤ. လဲၤတၢ်လၢယမဲာ်ညါဒီးလၢထီၣ်ပှဲၤထီၣ်တက့ၢ်. လဲၤတၢ်လၢယမဲာ်ညါဒီးလၢထီၣ်ပှဲၤထီၣ်တက့ၢ်. ပကဘၣ်လဲၤတၢ်လီၤ. ပကဘၣ်လဲၤတၢ်ဒ်ကစၢ်ယွၤမၤလိာ်ပဝဲဒၣ်သ့ၣ်တဖၣ် မ့ၢ်တဲပှၤလၢလဲၤတၢ်လၢအမဲာ်ညါန့ၣ် ပကဘၣ်လဲၤတၢ်လၢအမဲာ်ညါ, မ့ၢ်တဲပှၤလၢပိာ်ယခံဒီး ပကဘၣ်ပိာ်အခံ, မ့ၢ်တဲပဝဲဒၣ်သ့ၣ်တဖၣ်လၢခိးပာ်စၢၤဒ်န့ၣ် ပကဘၣ်ခိး, မ့ၢ်တဲပှၤလၢမၤအခဲအံၤဒီး ပကဘၣ်မၤအခဲအံၤန့ၣ်လီၤ. တၢ်သ့ၣ်တဖၣ်အံၤ ကဟဲစိာ်န့ၢ်ပှၤတၢ်မနုၤလဲၣ်န့ၣ် တၢ်လၢထီၣ်ပှဲၤထီၣ်လၢဟံၣ်ဖိဃီဖိဒူၣ်ဖိထၢဖိအပူၤန့ၣ်လီၤ. ဒ်စီၤအၤဘြၤဟၣ်အဝဲဒၣ်လၢထီၣ်ပှဲၤထီၣ်ဒီး ကဲထီၣ်ဝဲဒၣ် ကယဲၢ်မ့ၢ်ပှၤကလုာ်ခဲလၢာ်အပၢ်, ပှၤကလုာ်ခဲလၢာ်အပၢ်, ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤဒိၣ်ဒိၣ်ကလဲာ်န့ၣ်လီၤ. အသိးန့ၣ် ပဝဲနၤယၤ ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် တၢ်အိၣ်မူလၢပတၢ်လဲၤတၢ်အပူၤန့ၣ်ဒီးတနံၤညါအံၤ လၢကစၢ်ယွၤအပူၤန့ၣ်အိၣ်ဒီးတၢ်ဆိၣ်ဂ့ၤအလၢပှဲၤသ့ၣ်တဖၣ်လီၤ. လဲၤဒ်အဝဲဒၣ်မၤလိာ်နၤအသိးန့ၣ်တက့ၢ်. တၢ်ဆိၣ်ဂ့ၤအလၢပှဲၤသ့ၣ်တဖၣ်အံၤ ကမ့ၢ်နၤဒီးနဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အဂီၢ်န့ၣ်လီၤ. အဃိဒီးမုၢ်တဂီၤအံၤ တၢ်ဂ့ၢ်သၢဘီလီၤ. တၢ်ဂ့ၢ်သၢဘီလီၤ. တနံၤညါအံၤတၢတဘီ ပကသ့ၣ်နီၣ်ထီၣ်က့ၤ မတၤတဂၤလၢအတ့ ဒီးအသူၣ်ထီၣ်န့ၢ်ပဝဲဒၣ်သ့ၣ်တဖၣ်ဟံၣ်ဃီအံၤလဲၣ်. လၢအမ့ၢ်ကစၢ်ယွၤအံၤန့ၣ် ပကသ့ၣ်နီၣ်အီၤ, ခံဘီတဘီ ပကသ့ၣ်နီၣ်ထီၣ်က့ၤတနံၤညါအံၤ ဟံၣ်လၢပသူၣ်ထီၣ်အီၤန့ၣ် ပကသူၣ်ထီၣ်အီၤ, ပကပာ်လီၤအ foundation ဒ်လဲၣ်, ဒီးပကမၤဂၢၢ်မၤကျၢၤအီၤဒ်လဲၣ်. ခရံာ်ထဲတဂၤလီၤ. ခရံာ်အမဲာ်ညါန့ၣ် ပပာ်လီၤတၢ်မနုၤမးတသ့ဘၣ်, တၢ်အခီၣ်ထံးတအိၣ်ဘၣ်. ထဲခရံာ်တဂၤန့ၣ်လီၤ. ပကသ့ၣ်နီၣ်ထီၣ်က့ၤ ဒီးသၢဘီတဘီန့ၣ် ပကလဲၤဒ်ကစၢ်ယွၤအကလုၢ်ကထါမၤလိာ်ပဝဲဒၣ်သ့ၣ်တဖၣ်အသိးန့ၣ်တက့ၢ်. တၢ်လၢတၢ်ပှဲၤအိၣ်လၢအပူၤ, တၢ်စိကမီၤအိၣ်လၢအပူၤ, ဒီးတၢ်ဆိၣ်ဂ့ၤအလၢပှဲၤအိၣ်လၢအပူၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ ယွၤအပှၤမုၣ်ကိးဂၤဒဲး လၢနၢ်ဟူကလုၢ်ကထါတၢ်မ့ၢ်တၢ်တီ လၢဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. သးအိၣ်မၤကတၢၢ်က့ၤ လၢတၢ်သးဝံၣ်တယုၢ်န့ၣ်လီၤ. တၢ်သးဝံၣ်တယုၢ်အံၤစ့ၢ်ကီး မ့ၢ်တၢ်သးဝံၣ်တယုၢ်လၢကဆီၣ်ထွဲက့ၤ ကစၢ်အကလုၢ်ကထါတၢ်မ့ၢ်တၢ်တီ လၢဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်လီၤ. ကသးဝံၣ်ဒီးအပူၤဒ့ခွါ သရၣ်လၢဒိၣ်ခံဂၤန့ၣ်လီၤ. ဟံၣ်လၢအမုာ်ကတၢၢ် မ့ၢ်ဝဲယအိၣ်ဖျဲၣ်လီၤ. အိၣ်ဒီးပမိၢ်ပၢ် ဒီပုၢ်ဝဲၢ်ပအဲၣ် မ့ၢ်တၢ်ဆိၣ်ဂ့ၤလၢယွၤ, ဟံၣ်လၢပဆၢအိၣ်ဘၣ် မ့ၢ်ဝဲဟံၣ်မုၢ်ဃီပၢၤ, ပမ့ၢ်လီၤဃံၤကတီၢ် ဝဲဝံဆၢထၢၣ်အီၤ ပှဲၤဒီးတၢ်အဲၣ်ကိးဂၤ, တလိၣ်ဖီကရၢဃံလၤ, တလိၣ်ဟံးဒိၣ်ဃီၤသွါဘၣ်, တလိၣ်တၢ်ထုးထီၣ်အါအါ, ထဲဒၣ်ကိးလၢတနံၤမ့ၢ်လၢပှဲၤ ဟံၣ်လုၢ်ဃံလၤပဂီၢ်, ဟံၣ်လၢပဆၢအိၣ်ဘၣ်, ထဲကစၢ်ယွၤပတၢ်လၢပဟံၣ်ပူၤ. လၢအမုၢ်ကတၢၢ် မ့ၢ်ဝဲယအိၣ်ဖျဲၣ်လီၤ. ပအိၣ်ဒီးပမိၢ်ပၢ် ဒီပုၢ်ဝဲၢ်ပအဲၣ် မ့ၢ်တၢ်ဆိၣ်ဂ့ၤလၢယွၤ ဟံၣ်လၢပဆၢအိၣ်ဘၣ် မ့ၢ်ဝဲဟံၣ်မူဃီပၢၤ မုၢ်မ့ၢ်လီၤဃံၤကတီၢ် ဝဲဝံဆၢထၢၣ်အီၤ ပှဲၤဒီးတၢ်အဲၣ်တၢ်ဂၤ တလိၣ်ဖီကရၢဃံလၤ တလိၣ်ဟံးဒိၣ်ဃီၤသွါဘၣ် တလိၣ်တၢ်ထူးတီၤအါအါ ထဲဒၣ်ကိးလၢတနံၤမ့ၢ်လၢပှဲၤ ဟံၣ်မူဃံလၤပဂီၢ် ဟံၣ်လၢပဆၢအိၣ်ဘၣ် ထဲကစၢ်ယွၤပတၢ်လၢပဟံၣ်မူ တလိၣ်ဖီကရၢဃံလၤ တလိၣ်ဟံးဒိၣ်ဃီၤသွါဘၣ် တလိၣ်တၢ်ထူးတီၤအါအါ ထဲဒၣ်ကိးလၢတနံၤမ့ၢ်လၢပှဲၤ ဟံၣ်မူဃံလၤပဂီၢ် ဟံၣ်လၢပဆၢအိၣ်ဘၣ် ထဲကစၢ်ယွၤပတၢ်လၢပဟံၣ်မူ ထဲကစၢ်ယွၤပတၢ်လၢပဟံၣ်မူ တၢ်ဘျုးဒိၣ်မးလီၤ.